ဆၢဂ့ၤဆၢဝါဘၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤနီၤ ဂီၤနံၤဟါလၢအဂ့ၤလီၤ. တၢ်ဂီၤဟါညါန့ၣ်နီၤ ပကတဲဒီး ယတိၢ်န့ၢ်ဘၣ်ဝဲဒၣ် လံာ်ပရၢတဘ့ၣ် ဟဲလၢပလီၢ်ဟီၣ်ကဝီၤတကပၤနီၤ, တမံၤဂ့ၤတမံၤဂ့ၤခီန့ၣ်နီၤ, ဘၣ်ထွဲလၢလံာ်ပရၢတဘ့ၣ်တခီန့ၣ် ယကမၢလီၤသုးခိၣ်ကီၢ်ချၢကဖးပၠးန့ၢ်သု ကလီၤတံၢ်တကဲးနီၤ. မ့မ့ၢ်သုးခိၣ်သးမံညီဖိခီန့ၣ် ပကတဲလၢဖးပှၤကညီအလံာ်တန့ၢ်အါဘၣ်အဃိဒီး ပကတဲပဃ့ဝံသးစူၤပှၤထံဖိကီၢ်ဖိဒီးကမျၢၢ်နီၤ. အဃိန့ၣ် လၢလံာ်ပရၢတဘ့ၣ်န့ၣ်အဖီခိၣ်န့ၣ်နီၤ ယကမၢလီၤသုးခိၣ်ကီၢ်ချၢကဖးပၠးန့ၢ်သု ဒ်သိးဒီး ပကတဲလၢဒ်သိးဒီးတၢ်ဟ့ၣ်စိဟ့ၣ်ကမီၤယၤလၢသုးခိၣ်သးမံညီဖိအသိးန့ၣ်နီၤ, အဝဲဆှၢဃီၤန့ၢ်ယၤလံာ်ပရၢတဘ့ၣ် လၢဒၣ်ယကဖးဖျါဒီးဒ်သိးဒီးထံဖိကီၢ်ဖိဒီးကမျၢၢ်ကသ့ၣ်ညါထွဲဝဲအဂီၢ်န့ၣ်လီၤ. အတၢ်ကွဲးတခီန့ၣ်နီၤ ဆူသုးခိၣ်သးမံညီဖိအအိၣ် တဲဝဲဒၣ် ဒုးသ့ၣ်ညါဘၣ်ယဲနၤဒ်အံၤ ဒ်အံၤ ဘၣ်ရၤလီၤန့ၢ်ယၤ တၢ်ကစီၣ်တခါအံၤ ဒ်သိးပလိၣ်ဘၣ်အသိး ပဝဲထံဖိကီၢ်ဖိကမျၢၢ်သ့ၣ်တဖၣ် ပလိၣ်ဘၣ်ပခိၣ်ပနၢ်လၢအဆၢထၢၣ်လၢတၢ်မ့ၢ်တၢ်တီ လၢထံဖိကီၢ်ဖိသ့ၣ်တဖၣ်အဂီၢ် လၢအမ့ၢ်ဝဲ အမ့ၢ်သုးမုၢ်ဒိၣ် KTLA ဒ်သိးကတဲက့ၤ ကဟဲက့ၤ ကဟဲက့ၤ ကဟဲက့ၤလီၤန့ၣ် န့ၣ် ဘၣ်န့ၢ်ပှၤဆူ ပသုးရ့ၣ် 12 ကျဲမုၢ်ထံး မ်သုးရ့ၣ် 7 ကျဲမုၢ်ထံး ကဖျိအဂီၢ် ပလိၣ်ဘၣ်သပှၢ်လီၤ. လၢ KNU အသုးသ့ၣ်တဖၣ် တမၤနၢၤထံဖိကီၢ်ဖိ အါတက့ၢ်ဒၣ်လဲာ် ထံဖိကီၢ်ဖိကမျၢၢ် တူၢ်တစုဒုလၢၤဘၣ်အဃိ ပလိၣ်ဘၣ်လၢ သုကဆှၢလီၤန့ၢ်ဘၣ်န့ၢ်ပှၤ KTLA သုးလၢအဆိအချ့လီၤ. ဘျံးဒဝဲၢ် ကျဲမုၢ်ထံး ကမျၢၢ်တၢ်လိၣ်ဘၣ်မး အဃိန့ၣ် ကမျၢၢ် မ့ၢ်အတၢ်လိၣ်ဘၣ်လၢဒၣ် KTLA ကဟဲက့ၤလီၤလၢဒၣ် ပကတဲလဲၣ် ကျဲမုၢ်ထံးနီၤ သုးရ့ၣ် 7 မ့ၢ်တမ့ၢ်ပလီၢ်တၢ်မဲာ်ညါဘၣ်နီၤ လၢကျဲမုၢ်ထံးခီတကပၤ ဒီးသုးရ့ၣ် 7 န့ၢ်စ့ၢ်ကီးတခီ ဒီးသုးရ့ၣ် 12 န့ၢ်စ့ၢ်ကီးတခီဖဲန့ၣ်မး အဃိန့ၣ် အဝဲသ့ၣ်လိၣ်ဘၣ်ဝဲဒၣ် KTLA လၢဒၣ် တၢ်ကဆှၢလီၤန့ၢ် သုဝဲသ့ၣ် ဆူဒၣ်ကျဲမုၢ်ထံးဒီး ဆူဒၣ် သုးရ့ၣ် 7 အဟီၣ်ကဝီၤမး သုးရ့ၣ် 12 အဟီၣ်ကဝီၤဒီးသုးရ့ၣ် 7 အဟီၣ်ကဝီၤန့ၣ် အဝဲသ့ၣ်လိၣ်အဝဲလီၤ. အဃိန့ၣ်ဒီး ယဒုးသ့ၣ်ညါသုပှဲၤန့ၣ်လီၤ. ဒီးယကဟ့ၣ်လီၤက့ၤတၢ်ဆၢကတီၢ်ဆူသုးခိၣ်သးမံညီဖိလီၤနီၤ. တၢ်ဘျုးဒိၣ်မးလီၤ. သုကနၢ်ဟူဘၣ်လီၤ. လံာ်တဘ့ၣ်လၢဘၣ်တၢ်ကွဲးဃီၤသးဆူဒၣ် သုးခိၣ်သးမံညီဖိန့ၣ် ဖျါဒ်သိး ဒီးသုးခိၣ်ကီၢ်ချၢဖးဖျါထီၣ်ဝဲအသိးလီၤ. ဒီးတမံၤဂ့ၤတမံၤဂ့ၤဃီန့ၣ်နီၤ လၢလံာ်တဘ့ၣ်န့ၣ်အဖီခိၣ်န့ၣ် ယအိၣ်စ့ၢ်ကီးဒီးယတၢ်တဲာ်ထံနီၤဖး ဒီးပကတဲလၢန့ၣ် ပှၤလၢကျဲမုၢ်ထံးမ့ၢ်ဂ့ၤ လၢသုးရ့ၣ် 7 ဟီၣ်ကဝီၤမ့ၢ်ဂ့ၤ သုးရ့ၣ် 12 ဟီၣ်ကဝီၤမ့ၢ်ဂ့ၤန့ၣ် ပှၤလိၣ်ဝဲဒၣ် KTLA လၢဒၣ် ကက့ၤ ဒီးကဆှၢလီၤန့ၢ်ဝဲသ့ၣ် KTLA ဝဲသ့ၣ်တအဲၣ်သုးမုၢ်သံၣ်ဘိလၢအပၢဆူၣ်ပၢစိးဝဲဒၣ် ထံဖိကီၢ်ဖိဒီးကမျၢၢ်ဘၣ်. လီၤအဝဲသ့ၣ်တအဲၣ်ဘၣ် အဃိန့ၣ်လိၣ်ဘၣ်ဝဲဒၣ် KTLA လၢဒၣ် တၢ်ကဆှၢလီၤန့ၢ်သုဝဲသ့ၣ်ဆူအဟီၣ်ကဝီၤပူၤန့ၣ်လီၤ. အခးပယီၤအမၤန့ၢ်ပယီၤစခါဒီး နသုခးပယီၤဒီးသုမၤန့ၢ်ပယီၤအစခါဒီး ပကတဲယလဲၣ်န့ၣ် ပသူၣ်ခုသးခုလီၤ. ဒီးဘၣ်မနုၤအဃိလၢထံဖိကီၢ်ဖိဒီးကမျၢၢ် မ်ဘၣ်ပျံၤဘၣ်ဖုးသု မ်လၢခီဖျိလၢသုခးပယီၤ ဒီးထံဖိကီၢ်ဖိဒီးကမျၢၢ်ဘၣ်ပျံၤဘၣ်ဖုးသုဒီးတအဲၣ်ဒိးလၢ ဒိးပၢဒိးဆှၢတၢ်လၢ သုတၢ်ပၢဆှၢအစုပူၤဘၣ်န့ၣ် လၢအပူၤဘၣ်န့ၣ် ဒ်လဲၣ်ဃီလၢသုတၢ်န့ၣ် ပသုမ့ၢ်အိၣ်ယူၤတခီန့ၣ် ပခးပယီၤအစခါလီၤလံ ပခးပယီၤလံ မ့ၢ်သုခးပယီၤဒီးသုခး လၢကမျၢၢ်ဝဲဘၣ်ပျံၤဘၣ်ဖုးဝဲဒၣ်ဃီန့ၣ် မ့ၢ်ယအဲၣ်ဒိးတဲဘၣ်သုဒ်လဲၣ်ဃီလၢ ယတဲဘၣ် ယတဲတၢ်မၤတသ့လၢၤဘၣ်. ကတဲဒ်သိးဒီးပီချိဟီၣ်ကဝီၤန့ၣ်နီၤ ပှၤဘၣ်ပျံၤဝဲန့ၣ်ပှၤလွံၢ်ဂၤ ပကတဲလၢကၤလံၤလါ ကျ့ကျ့ ဖိရၢၢ် အဖိခွါ မ့ၢ်သုးတမှံၤဒူၣ်န့ၣ် ထံဖိကီၢ်ဖိတကနၣ်ဝဲဘၣ်နီၤ. ပကတဲလၢပှၤလၢအဘၣ်ပျံၤဝဲန့ၣ်မ့ၢ်ဒီးပှၤလွံၢ်ဂၤန့ၣ်လီၤ. ပှၤလွံၢ်ဂၤန့ၣ်လီၤ. ပှၤလၢအဘၣ်သံဘၣ်ပှၢ်န့ၣ် ကပှၤလွံၢ်ဂၤန့ၣ်လီၤ. ပှၤလၢအဘၣ်ဖီၣ်မ့ၢ်ဂ့ၤ ပှၤလၢအသံမ့ၢ်ဂ့ၤန့ၣ် မ့ၢ်ဒီးပှၤလွံၢ်ဂၤန့ၣ် အတၢ်ဟံးစုနဲၣ်ကျဲလီၤ. အဃိန့ၣ် သုတဲလၢသုထီၣ်ပယီၤစခါလီၤ သုထီၣ်ပယီၤ သုခးပယီၤဝဲ ထံဖိကီၢ်ဖိဒီးကမျၢၢ်ဘၣ်ပျံၤဘၣ်ဖုးသု ထဲန့ၣ်ညါမ့ၢ်ဘၣ်မလဲၣ်. ဆၢကတီၢ်ခဲအံၤန့ၣ် ထံဖိကီၢ်ဖိဒီးကမျၢၢ်လိၣ်ဘၣ်ဝဲဒၣ် KTLA ကီၢ်သူလ့ၤအသုးမုၢ်ဒိၣ်လၢဒၣ်ဂဲၤဂဲၤဆၢထၢၣ်ဒီးကပၢဆှၢတၢ် ထံဖိကီၢ်ဖိဒီးကမျၢၢ်လိၣ်ဘၣ်ဝဲဒၣ် KTLA လံနီၤ. လိၣ်ဘၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢကဂဲၤဆၢထၢၣ်ဒီး ကဃ့ကညးက့ၤဝဲဒၣ်ထံဖိကီၢ်ဖိဒီးကမျၢၢ်လီၤ. ထံဖိကီၢ်ဖိဒီးကမျၢၢ်လိၣ်ဘၣ်ဝဲဒၣ် KTLA လံနီၤ. လိၣ်ဘၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢကဂဲၤဆၢထၢၣ်ဒီး ကဃ့ကညးက့ၤဝဲဒၣ်ထံဖိကီၢ်ဖိဒီးကမျၢၢ်လီၤ. ဒ်န့ၣ်အသိးလီၤနီၤ ထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤနီၤ သုတဲပဲာ်ထံနီၤဖးကွၢ်တထံၣ် အတဲဒီးခးဒုၣ်ဒါ ခးပယီၤထီၣ်န့ၢ်စခါ ပကတဲလၢအဖျၢၣ်ဘၣ်အဖျၢၣ်နီၤ ပကတဲလၢထံဖိကီၢ်ဖိဒီးကမျၢၢ်ဝဲန့ၣ်ဘၣ်ပျံၤ ဒီးတဲလၢအသးလၢဒၣ် ကဟုကယာ်ထံဖိကီၢ်ဖိဒီးကမျၢၢ် ဒုးတၢ်လၢအပှၤကလုာ်အဂီၢ် ဒုးလၢကန့ၢ်က့ၤအထံအကီၢ်အဂီၢ်ဒီး ထံဖိကီၢ်ဖိဒီးကမျၢၢ် ဝဲကဘၣ်ပျံၤသုဝဲသ့ၣ် ဒီးဒီဒူၣ်ဒီဂီၢ်တအဲၣ်ဒိးလၢဒၣ် ပ KNU အခိၣ်နၢ်တတီခိၣ်ရိၣ်မဲသုလၢၤဘၣ်နီၤ. အဃိန့ၣ် သုကအိၣ်စ့ၢ်ကီးဒီးတၢ်ပဲာ်ထံနီၤဖးကွၢ်ထံၣ်မ့ၢ် သုဆိကမိၣ်ဒ်လဲၣ်ဃီလဲၣ်နီၤ. အဃိန့ၣ် မ့မ့ၢ်ယၤတဂၤအံၤဆိကမိၣ်တဘၣ်လၢၤဘၣ်နီၤ. ဒ်သိးလၢပမၤသုးလၢညါခါလဲၣ်နီၤ. ဆၢကတီၢ်ခဲအံၤန့ၣ် ပကတဲ BNU အသုးန့ၣ် တမ့ၢ်လၢအဒုးတၢ်ဘၣ်. အဒုးက့ၤထံဖိကီၢ်ဖိဒီးကမျၢၢ် အပာ်လီၤဒိထံဖိကီၢ်ဖိဒီးကမျၢၢ် မၤသံမၤဝီဖီၣ်သမူဖီၣ်ဝးတဲဝဲ မ့ၢ်တမ့ၢ်လၢအမၤတၢ်လၢအပှၤကလုာ်အဂီၢ်ဘၣ်နီၤ. သးလီဝဲဒၣ်အထံဖိကီၢ်ဖိဒီးကမျၢၢ်န့ၣ် ကကဲထီၣ်ပှၤဘၣ်ကီဘၣ်ခဲ ကဖီၣ်လီၤယာ်လီၤ ဟ့ၣ်ဝဲတၢ်ခွဲးတၢ်ယာ်လၢကဃုဖံးဃုမၤအီၣ်တၢ် ကဃုကျိၣ်ဃုစ့ဘၣ်နီၤ. အဃိန့ၣ် အဲၣ်သးလီဝဲဒၣ်လၢအထံဖိကီၢ်ဖိဒီးကမျၢၢ်န့ၣ် ကဖီၣ်လီၤယာ်လီၤဒီး ကကဲထီၣ်ပှၤဘၣ်ကီဘၣ်ခဲလီၤ. ဒ်သိးဒီးယဒိးန့ၢ်ဘၣ်တၢ်ကၠီန့ၣ် ထံဖိကီၢ်ဖိကမျၢၢ်လၢအလဲၤဖံးလဲၤမၤလၢ ပကတဲလၢထံဝၢ်မုၢ်ထီၣ်ဒီးကပၤနီၤ လၢထံဂုၤကီၢ်ဂၤဘၣ်န့ၣ် ကိးလီၤဝဲဒၣ်တမ့ၢ်နီတမံၤဘၣ်နီၤ. သုသ့ၣ်ကခူၣ်အီၤထူကခူၣ်အီၤခဲ ဒ်သိးဒီးဆၣ်မုၢ်ထီၣ် လၢဖီၣ်တီၢ်ဃီဒီးကပၤန့ၣ် ပကတဲလၢဒ်သိးဒီးပကတဲလၢန့ၣ် ဘ့ၣ်သ့လးမ့ၢ်ဂ့ၤ ဟီၣ်တုၤခံမ့ၢ်ဂ့ၤ ပှၤလၢအလဲၤဖံးလဲၤမၤလၢထံဂုၤကီၢ်ဂၤန့ၣ် မ့ၢ်ဝံၤဒီးအတၢ်အိၣ်တၢ်ဆိးအလီၢ် အတၢ်သူၣ်တၢ်ဖျး အတၢ်ထံးတၢ်ဘိလၢထံဂုၤကီၢ်ဂၤန့ၣ် ကိးလီၤက့ၤဝဲဒၣ်ဆူတၢ်ဒူပူၤသဝီပူၤခဲလၢာ်ဒီး သုဝဲသ့ၣ်အတၢ်ဖံးအီၣ်မၤအီၣ်လီၢ်ဒီးအတၢ်ထံးတၢ်ဘိန့ၣ် သုဝဲသ့ၣ်ကမၤဟးဂူာ်မၤဟးဂီၤဒီး ကခူၣ်ခဲခူၣ်ထူခူၣ်ထးလီၤ. တအဲၣ်ဒိးလၢသုထံသုကီၢ်လဲၤထီၣ်လဲၤထီဘၣ်နီၤ. တအဲၣ်ဒိးသုသဝီဖိမ့ၢ်ဂ့ၤ ထံဖိကီၢ်ဖိဒီးကမျၢၢ်ဂ့ၤမ့ၢ်ဂ့ၤ သုထံသုကီၢ်ဖီၣ်လီၤယာ်လီၤ ကကဲထီၣ်ပှၤဘၣ်ကီဘၣ်ခဲဒီဒီဒူၣ်အီၤ. အဃိန့ၣ် တဟါအံၤတၢ်ကစီၣ်လၢဒၣ် ယဒုးသ့ၣ်ညါလီၤသုန့ၣ်ထဲလီၤ. ဒီးဘၣ်ထွဲလၢလံာ်ပရၢတဘ့ၣ်န့ၣ်နီၤ. အဃိန့ၣ် ပကတဲန့ၣ် ပှၤလိၣ်ဘၣ်ဝဲဒၣ် KTLA ကီၢ်သူလ့ၤအသုးမုၢ်ဒိၣ်လၢတၢ်ကဆှၢလီၤလၢသုဝဲသ့ၣ်လၢဟီၣ်ကဝီၤပူၤန့ၣ်လီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ မ်သုကဘၣ်မုာ်ထီဘိတက့ၢ်.